ကဲ ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တနံၤညါအံၤဒီး ဒ်သိးဒီးယ post လီၤဖဲမုၢ်ဂီၤလီၤ, ဖဲ မုၢ်ဝါထီၣ်ကဘၣ်ဝဲဒၣ်ဖဲ 3 နၣ်ရံၣ်ဘျဲၣ်ဘျဲၣ်ဒီး ယမၤအဝဲဃုဖီဆါထီၣ် ခီဖျိလၢယဖိခွါ ဒီးကအိၣ်ဖျဲၣ်လီၤ, အဃိသတးဒီးန့ၣ်ဒီး ဖဲ 4 နၣ်ရံၣ် 5 ပနံး ယဟးထီၣ်ဒီးယဟဲဆှၢအီၤ လၢမဲဆီးတၢ်ဆါဟံၣ်, ဟဲတုၤဝဲဒၣ်ဖဲ 4 နၣ်ရံၣ်တခီဘျဲၣ်ဘျဲၣ်တစဲးဖိ, အဃိသတးဒီးန့ၣ်ဒီး 5 နၣ်ရံၣ်ဘျဲၣ် ဘၣ်ယၤ 16 ပနံးန့ၣ်ဒီး ယဖိခွါအိၣ်ဖျဲၣ်လီၤလီၤ. ဘၣ်ဆၣ်နာ်က့ဒီးန့ၣ် အဝဲဒၣ်အတၢ်အိၣ်ဖျဲၣ်လီၤတဘျီညါအံၤန့ၣ်ဒီး ယိၤတဲဝဲဒၣ်လၢ ภาวะขาดออกซิเจนแรกเกิด တဲဝဲဒၣ်ကဲဝဲဒၣ်တၢ်ဆါတခါလၢ oxygen စှၤ, တမ့ၢ်လၢဘၣ်ဃးဒီးတၢ်ကသါထီၣ်ကသါလီၤတၢ်ကီတၢ်ခဲတမ့ၢ်ဘၣ်, ကသါသ့ ဘၣ်ဆၣ်နာ်က့ဒီးန့ၣ် ကိးဝဲဒၣ်လၢ oxygen တၢ်အစှၤတခါအံၤန့ၣ် ယကနၣ်တသ့ဘၣ်, ယတသ့ၣ်ညါဘၣ် အဃိသတးဒီးန့ၣ်ဒီး ယဟးဃုကွၢ် လၢဘၣ်တၢ်ကွဲးဃာ်ဝဲဒၣ်န့ၣ် တဲဝဲဒၣ် oxygen စှၤလၢပှၤဖိသၣ်အိၣ်ဖျဲၣ်လီၤသီန့ၣ် အဝဲဟဲသးလၢတၢ်ဂ့ၢ်တဘျုးမံၤညါ, တဲဝဲတနီၤနီၤန့ၣ်ဒီး ဟဲသးလၢပှၤတဃံး, ဝံၤဘျီန့ၣ်ဒီး အဒ့ တၢ်ကီတၢ်ခဲအိၣ်ထီၣ် ဝံၤဘျီန့ၣ်ဒီး တနီၤနီၤန့ၣ် ဟဲသးလၢအမိၢ် အတၢ်အိၣ်ဆူၣ်အိၣ်ချ့တဂ့ၤဘၣ်သ့က့ၤ ဒ်အမ့ၢ် အခီပညီအမိၢ်န့ၣ်အိၣ်ဒီး သးအတၢ်ဆါ, ဆံၣ်ဆၢတၢ်ဆါ, သွံၣ်လီၤတဲာ်အတၢ်ဆါ, ဝံၤဘျီန့ၣ်ဒီး ပှၤဖိသၣ်အဒ့လီၤအိၣ်အလီၢ်ဖုၣ်, ဝံၤဘျီန့ၣ်ဒီး တၢ်ဂ့ၢ်အကလုာ်ကလုာ်, ဒီးတနီၤနီၤန့ၣ်ဒီး တဲဝဲဒၣ်လၢဖိသၣ် အိၣ်ဖျဲၣ်လီၤတၢ်ဆၢကတီၢ်တဘၣ်ဒံးဘၣ် အိၣ်ဖျဲၣ်လီၤ ကကန့ၣ်န့ၣ် တနီၤနီၤန့ၣ်ဒီး တဲဝဲဒၣ် ထုးတလုာ် ဒီးထံ တၢ်လၢပှၤဖိသၣ်န့ၣ် အိၣ်လၢအမိၢ်အဒၢလီၢ်န့ၣ် အိၣ်လၢထံကျါလီၤမး, တဲဝဲဒၣ်ထုးတလုာ်ဒီးထံ, အဃိသတးဒီးန့ၣ်ဒီး တၢ်ဂ့ၢ် ဟဲကဲထီၣ်သးကလုာ်ကလုာ်တဲဝဲ, အဃိန့ၣ်ဒီး ယဖိခွါဒါဒါဆၢန့ၣ် အိၣ်ဖျဲၣ်လီၤလၢမုၢ်ဂီၤ 5 နၣ်ရံၣ် 16 ပနံးလံ, ဘၣ်ဆၣ်သနာ်က့ဒီး ခီခါအံၤလၢယိၤကီၢ်န့ၣ်ဒီး မုၢ်ဃ့လီၤ 3 နၣ်ရံၣ်တခီလံန့ၣ် ယတထံၣ်ဘၣ်ယဖိခွါမဲာ်သၣ်နီတဘျီဒံးဘၣ်. အဃိသတးဒီးန့ၣ်ဒီး ဒ် ယမ့ၢ်ပၢ်တဂၤအသိး ယဘၣ်သးထံၣ်ယဖိက့ၤ, ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးလၢကသံၣ်သရၣ်တဲဝဲဒၣ်ကဘၣ်ကွၢ်ဝဲဒၣ် မ့ၢ်ကမၤဝဲဒၣ်ဒ်လဲၣ် ယတဲတဘၣ်ဘၣ်အဃိဒီး ယသးဒီးယသးဘၣ်ဒိညါ လၢ မ့မ့ၢ်လၢယဖိခွါအဝဲၢ်ကိဒူဒူဆၢန့ၣ်ဒီး တၢ်ကီတၢ်ခဲတအိၣ်ဘၣ်တၢ်တဂၤန့ၣ် တတဲာ်တတီၤဒီး အိၣ်ဖျဲၣ်လီၤဝံၤန့ၣ်ဒီး ပထံၣ်ဘၣ်အီၤလီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢအပုၢ်တဂၤအံၤ တၢ်ဆၢကတီၢ်တစှၤနၣ်ရံၣ်လံဘၣ်, တထံၣ်ဘၣ်အီၤဒံးဘၣ်. အဃိန့ၣ်ဒီး မ်သုတကဲထီၣ်တၢ်ကီတၢ်ခဲ လၢယဖိခွါ ဒါဒါဆၢအဂီၢ်နီတမံၤတဂ့ၤ. ဒီးဃ့ကညးဘၣ်စ့ၢ်ကီး တဘိတကိးလၢအကွၢ် ဘၣ်ယတၢ်ကစီၣ်သ့ၣ်တဖၣ် ယတလိၣ်ဘၣ်သုကျိၣ်သုစ့ဘၣ်, သ့ၣ်နီၣ်ယဖိခွါ ဒါဒါဆၢလၢတၢ်ထုကဖၣ် ဒ်သိးဒီးအဝဲကအိၣ်ဆူၣ်အိၣ်ချ့ ဒ်သိးဒီး ယဲဒၣ်ယကဲပၢ်အသိးဒီး ယဆၢထံၣ်ဘၣ်အီၤ အဝဲအိၣ်ဖျဲၣ်လီၤလံ ဒီးဆၢကၠီၤဘၣ်အီၤ ဆၢနၢမူဘၣ်အီၤ, အအံၤန့ၣ်ဒီး ယဖိခွါအမဲာ်သၣ်နၤဒ်မၤသးဒ်လဲၣ် မ့ၢ်နတထံၣ်ဘၣ် စးထီၣ်လၢအိၣ်ဖျဲၣ်လီၤန့ၣ် အမိၢ်ဘၣ်န့ၣ်တထံၣ်ဘၣ်အဖိခွါမဲာ်ဘၣ် တဲဝဲသးထံၣ်လၢ အိၣ်ဖျဲၣ်လီၤ ကသံၣ်သရၣ်ကၠီၤထီၣ်ဝဲ ဟီၣ်သီၣ် ထဲန့ၣ်လီၤ. အမဲာ်သၣ်နၤဒ်မ့ၢ်တထံၣ်ဘၣ် တုၤလၢခါအံၤ အမိၢ်သနာ်က့ဘၣ်သးထံၣ်အဖိလဲၣ်ကိ တထံၣ်ဘၣ်ဘၣ်, အိၣ်လၢကသံၣ်သရၣ်တၢ်အံးထွဲကွၢ်ထွဲအဖီလာ်လီၤ. အဃိသတးဒီးန့ၣ်ဒီး ဒုးသ့ၣ်ညါ ဘိးဘၣ်သ့ၣ်ညါတံၤသကိးသ့ၣ်တဖၣ် လၢအဝဲဒၣ် သ့ၣ်နီၣ်လိာ်သးလၢတၢ်ထုကဖၣ် တဂၤလၢတၢ်စူၢ်တၢ်နာ် ဒီးပနာ်သပှၢ်ပှၢ်လၢကစၢ်ယွၤမ့ၢ်ပှၤလၢအတ့လီၤအီၤ အခီပညီကစၢ်ယွၤ မ့ၢ်ပှၤလၢအတ့လီၤဒါဒါဆၢ အဃိသတးန့ၣ်ဒီး ယဆိကမိၣ်လၢကစၢ်ယွၤ အိၣ်ဒီးတၢ်ရဲၣ်တၢ်ကျဲၤ အဂ့ၤကတၢၢ်လၢယဖိခွါဒါဒါဆၢအဂီၢ်န့ၣ်လီၤ. ယဆၢမုၢ်လၢ်လၢတံၤသကိးသ့ၣ်တဖၣ် ကသ့ၣ်နီၣ်စၢၤယၤလၢတၢ်ဃ့ဘါထုကဖၣ်တက့ၢ်. အဝဲန့ၣ်မ့ၢ်ဝဲဒၣ် ယဖိခွါ အတၢ်အိၣ်ဖျဲၣ်လီၤတုၤလၢခဲခါအံၤဘၣ်န့ၣ် ယတထံၣ်ဘၣ်အီၤဒံးဘၣ်, ဒီးယနာ်လၢတနၤညါအံၤ ယကထံၣ်ဘၣ်ယဖိခွါအမဲာ်သၣ်န့ၣ်လီၤ. တမံၤဂ့ၤတလါဂ့ၤဒီး ယမ့ၢ်ထံၣ်ဘၣ်န့ၣ်ဒ်လီၤတံၢ်လီၤ. ယဆိကမိၣ်သးလၢယကဒိလီၤလၢ Facebook ပူၤ, ယကဒိလီၤဃုာ်စ့ၢ်ကီးဒီး video, ယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်အဆိကတၢၢ်စ့ၢ်ကီး ဘၣ်ဆၣ်သနာ်က့ ယအိၣ်ခိးအိၣ်ခိးတၢ်အံၤ တၢ်ဆၢကတီၢ်တစှၤနၣ်ရံၣ်လၢၤဘၣ်, တထံၣ်ဘၣ်ယဖိခွါမဲာ်နီတဘျီဒံးဘၣ် အဃိသတးယသးဘၣ်ဒိဒိၣ်မး, ဘၣ်ဆၣ်သနာ်က့ဒီး ယဘၣ်ပာ်ဆူၣ်ယသးလီၤ. ဒုးသ့ၣ်ညါ တံၤသကိးသ့ၣ်တဖၣ် သ့ၣ်နီၣ်လိာ်သးလၢတၢ်ဃ့ဘါထုကဖၣ်တက့ၢ်. တၢ်ဘျုး.